လၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤခီန့ၣ်ဒီး ယဟဲအိၣ်လၢတၢ်လီၢ်တတီၤနီၤ လၢပသိၣ်ဒူသ့ၣ်တဖၣ်အကျါနီၤ ဃုာ်ဒီးပသုးခိၣ်အဝဲဒၣ်အဲၣ်ဆၢထူနီၤ, တနံၤညါအံၤပထံၣ်လိာ်သးနီၤ အဝဲဒၣ်န့ၣ်ဒုး ယနၢ်ဟူဘၣ်မံၤဖးယံာ်လံနီၤ, အဃိသတးဒီးန့ၣ်ဒီး တၢ်တဝီညါအံၤနီၤ ထံၣ်ဘၣ်လၢအနီၢ်ကစၢ်လံနီၤ, အဃိသတးဒီးန့ၣ်ဒီး ယဟဲကၠီၣ်ကဒီးလံာ်ဒၢတကဒိၣ်အံၤနီၤ, လံာ်ဒၢတကဒိၣ်အံၤန့ၣ်နီၤ ဘၣ်ထွဲဘၣ်ဃးလီၤဝဲဒၣ်အသးနီၤ ဒီး drone အ battery တၢ်ဂ့ၢ်တၢ်ကျိၤန့ၣ်လီၤ. လၢအပူၤကွံာ်န့ၣ်ဒီး ပှၤတီၣ်ဖျါထီၣ်ဝဲဒၣ်နီၤ လၢတၢ်လီၢ်အဝဲအံၤန့ၣ်နီၤ လၢပသုးခိၣ်အဝဲဒၣ်အတၢ်အံးထွဲကွၢ်ထွဲအဖီလာ်န့ၣ်နီၤ လိၣ်ဘၣ်ဝဲဒၣ် drone အ battery ခံဖျၢၣ်, အဃိသတးန့ၣ်ဒီး လီၤလၢဝဲဒၣ်ကံ 5 ကလး, ဒီးဖဲန့ၣ်ဆၢကတီၢ်ခါန့ၣ်ဒီး ယပာ်ဖျါထီၣ်ဝဲဒၣ်လၢဒီပုၢ်ဒီဝဲၢ်နီၤ တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်အအိၣ်, အဃိသတးဒီးန့ၣ်ဒီး တနံၤအံၤနီၤ ကျိၣ်စ့သ့ၣ်တဖၣ်န့ၣ် လၢလၢပှဲၤပှဲၤလံ, အဃိသတးဒီးန့ၣ်နီၤ ယဟဲကၠီၣ်ဝဲဒၣ်လံာ်ဒၢသ့ၣ်တဖၣ်အံၤနီၤ ယကဟ့ၣ်လီၤဝဲဒၣ်ပသုးခိၣ်နီၤ ဒီးအတၢ်လိၣ်သ့ၣ်တဖၣ်န့ၣ်လီၤ. ယကပာ်ဖျါထီၣ်ကဒီးတဘျီနီၤ ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်လီၤ. လံာ်ဒၢတိခိၣ်တဖျၢၣ်န့ၣ်နီၤ စီၤဖါဒါ အဝဲဒၣ်မၤတၢ်လၢ สุขุมวิท မၤစၢၤဝဲဒၣ် drone battery ပှ့ၤအဂီၢ်န့ၣ် တမၢနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် စီၤဖါညးနီၤ အိၣ်ဝဲဒၣ်လၢပံတခး သုးက့နွံ မၤစၢၤဝဲဒၣ် drone battery ပှ့ၤန့ၣ် ယဲၢ်ပီၤနီၤ, ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်န့ၣ် ဖါတံၢ်ကၠီၤဒွဲၣ်ပၢ် အိၣ်ဝဲဒၣ်လၢ Chicago, Illinois မၤစၢၤဝဲဒၣ်သၢမၢယဲၢ်ပီၤနီၤ, ဆူမဲာ်ညါတဖျၢၣ်န့ၣ်နီၤ ဒ့ဖိခရံာ် အိၣ်ဝဲဒၣ်လၢ Pasco, Washington ကီၢ်အမဲရကၤ မၤစၢၤဝဲဒၣ်သၢမၢယဲၢ်ပီၤ, ဆူမဲာ်ညါတဖျၢၣ်ဒီးန့ၣ် စီၤလွဲၤအူနီၤ မၤတၢ်လၢဘီကီး မၤစၢၤဝဲဒၣ်ယဲၢ်ပီၤနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်တဂၤအံၤ အဝဲဒၣ်တပာ်ဖျါမံၤဘၣ် မၤစၢၤဝဲဒၣ်လွံၢ်မၢနီၤ, ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် အဝဲသူဝဲ Facebook န့ၣ် မံၤလၢစီၤထိၣ်ဖိနီၤ မၤစၢၤဝဲဒၣ်သၢမၢတပီၢ် 62 ဘးနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ น้องนุ้ย နီၤ မၤစၢၤဝဲဒၣ်တမၢနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် ကၠီဆီဒံၣ် မုၢ်ဂၤဘိလၣ် ဖံဖံနံထၣ် ဆၣ်မူနီၤ မၤစၢၤဝဲဒၣ်ဃိးမၢနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် ဖုလီၤဒီးတမူတကိးနီၤ မုၢ်ဂၤဖါတံၢ်သ့ၣ်တဖၣ် အိၣ်ဝဲဒၣ်လၢ Bendigo လၢကီၢ်အီစထြ့လယါ မၤစၢၤဝဲဒၣ်ခွံမၢနွံပီၢ်ဃိးဘးနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် အဝဲဒၣ်သုးက့ဃုအမါနီၤ ကိးဝဲဒၣ် AJ သုးက့ဃုအမါ မၤစၢၤဝဲဒၣ်ခံမၢနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Melbourne လၢကီၢ်အီစထြ့လယါ မၤစၢၤဝဲဒၣ်ခံကလးခံမၢနီၤ, ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် ဒူၣ်ဖိထၢဖိတဒူၣ်လၢတပာ်ဖျါမံၤဘၣ်နီၤ အိၣ်ဝဲဒၣ်လၢ North Carolina မၤစၢၤဝဲဒၣ်တကလးနီၤ, အကတၢၢ်တဖျၢၣ်န့ၣ်နီၤ ပှၤမၤစၢၤတၢ်တဂၤအံၤနီၤ အဝဲဒၣ်ပှၤမၤစၢၤတၢ်ဒီတကိးခံဂၤ လၢတပာ်ဖျါမံၤဘၣ်နီၤ မ့ၢ်ပှၤသုးက့နွံ မၤစၢၤဝဲဒၣ်တကလးန့ၣ်လီၤ. ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ်စ့နီၤ လၢ drone အ battery ပှ့ၤတဘျီညါအံၤန့ၣ် 7,50,870, 7,50,870 စ့တခါအံၤန့ၣ်ဒီး drone battery ပှ့ၤန့ၣ်နီၤ 5 ကလး အိၣ်တ့ၢ်က့ၤဝဲဒၣ် 2,50,870 န့ၣ်နီၤ ယဆိကမိၣ်သးလၢပကဒုးကဲထီၣ်က့ၤဝဲဒၣ် ပသုးခိၣ်အဲၣ်ဆၢထူနီၤ ဒီးအသိၣ်ဒူသ့ၣ်တဖၣ် တၢ်အီၣ်တၢ်အီအပှ့ၤန့ၣ်လီၤ. အဃိသတးဒီးန့ၣ်ဒီး လံာ်ဒၢတခါအံၤ ဝံသးစူၤ ယတကုၢ်လီၤဘၣ်နီၤ စ့ဒုးအိၣ်ပှဲၤလီၤနီၤ စ့လၢဟဲခီဖျိလၢစုပူၤဒုးပှဲၤခဲလၢာ်လီၤ. အဃိသတးန့ၣ် စ့ 7,50,870 န့ၣ်နီၤ ပကဟ့ၣ်လီၤက့ၤလၢပသုးခိၣ်အစုပူၤန့ၣ်လီၤ. တနံၤညါအံၤခီန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ တမူတကိးသ့ၣ်တဖၣ်ကိးဒ်နီၢ်ဂၤဒဲးနီၤ လၢတၢ်ပာ်ဖျါထီၣ်တဘျီညါဒီး သုမၤလၢပှဲၤမးတကးဒံးဘၣ် ပလိၣ်ဘၣ် 5 ကလးလီၤ. ဟဲနုာ်ဝဲဒၣ် 7,50,000 ဘျဲၣ်နီၤ အဃိသတးဒီးအဝဲအံၤဒီးပသးခုဒိၣ်မးန့ၣ်လီၤ. ခဲခါအံၤန့ၣ်ဒီး အဝဲဒၣ်ပသုးခိၣ်နီၤ အဝဲဒၣ်မ့ၢ်ပှၤလၢအတူၢ်လိာ်စ့သ့ၣ်တဖၣ်အံၤ အဝဲဒၣ်ကကတိၤနီၤ စံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်လၢအမၤစၢၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးလီၤ. ပသရၣ်ရဲၣ်ကျဲၤန့ၢ်ပှၤ လၢပပာ်ဖျါထီၣ် လၢပပုၢ်ပဝဲၢ်လၢ ပလိၣ်ဘၣ် drone အ battery ခံဖျၢၣ်န့ၣ်န့ၣ် လီၤတဲာ်ဝဲ 5 ကလး, ဒီးယပာ်ဖျါထီၣ်ဘျီဒီး ယပုၢ်ဝဲၢ်လၢအဝဲဆီၣ်ထွဲမၤစၢၤပှၤ လၢပထံပကီၢ်မ့ၢ်ဂ့ၤ လၢကီၢ်ရ့ၣ်ကီၢ်ချၢမ့ၢ်ဂ့ၤ, ဒီးပမိၢ်ပပၢ် ပပုၢ်ဝဲၢ်ကိးဂၤဒဲးန့ၣ် ပစံးဘျုးဘၣ်စံးဖှိၣ်ဘၣ်အဝဲသ့ၣ်လၢဆီၣ်ထွဲမၤစၢၤပှၤလၢပတၢ်ပၢၢ်ဆၢ ပတၢ်လိၣ်သူတဘျီညါအံၤအဂီၢ်ဒီး လၢအဝဲသ့ၣ်လၢပဝဲပပှၤသုးဖိခၢၣ်စးကိးဂၤဒဲးန့ၣ် ယကတိၤစံးဘျုးလီၤ. တၢ်ဘျုးဖးဒိၣ်. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပသုးခိၣ်အဲၣ်ဆၢထူနီၤ တၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. နီၢ်ကီၢ်န့ၣ်ဒီး တၢ်ဂ့ၢ်တၢ်ကျိၤလၢနအဲၣ်ဒိးပာ်ဖျါမ့ၢ်အိၣ်န့ၣ်မ့ၢ်ယါလၢ တၢ်လိၣ်တၢ်ဆှါလၢအဂုၤအဂၤသ့ၣ်တဖၣ်လၢယတသ့ၣ်ညါဘၣ် လၢယတနၢ်ဟူဘၣ်ဘၣ်န့ၣ် မ့ၢ်အိၣ်တမံၤမံၤစ့ၢ်ကီးဧါ. တၢ်လိၣ်လၢဃၣ်ဃၢၤလီၤတိၢ်လီၤဆီဒုး ခဲကဲလီၤတဲာ်တအိၣ်ဘၣ် တၢ်ခဲန့ၣ် ပသူအါလၢ drone လီၤ. drone ဟီန့ၣ် အဒိ battery နာ်က့န့ၣ် အိၣ်ဒ်အါဒ်ဂ့ၤ န့ၣ်လီၤ. တၢ်ခံဖျၢၣ်န့ၣ် လဲၤန့ၢ်တဝီလီၤ. ခံဖျၢၣ်န့ၣ်တဝီ, အဒိန့ၣ် မ့ၢ်အါဟီဒုးဒီး ခိၣ်တိန့ၣ် ပတၢ်န့ၣ်အိၣ်ပာ်ခံဖျၢၣ်န့ၣ် လဲၤန့ၢ်တဝီ, ဖဲန့ၣ်န့ၢ်အါဒီးခံဖျၢၣ်ကန့ၢ်ခံဝီ, မ့ၢ်န့ၢ်အါဒီးခံဖျၢၣ်ဒီးကန့ၢ်အါတဝီယါန့ၣ်. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါ လၢပသုးခိၣ်အဝဲဒၣ်ဒုးမ့ၢ်တဲလိၤလိၤဒုးလၢအနီၢ်ကစၢ်ဒၣ်ဝဲ အတၢ်ပာ်ဖျါနီၤ ခီပညီဒုးတအိၣ်ဘၣ် အိၣ်ဒၣ်တၢ်လၢတၢ်ဖံးတၢ်မၤ တၢ်လိၣ်နီၤ လၢမူဒါသ့ၣ်တဖၣ် လၢဒုးယၤအတၢ်လိၣ်လီၤ မ့ၢ်တဲတၢ်ကတိၤလၢလၢာ်နီၤ အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်သုးစ့ၣ်နီတဂၤနီၤ လၢပနၢ်ဟူဘၣ် ဒီးအဝဲဒၣ်တၢ်ပာ်ဖျါန့ၣ် မ့ၢ်တၢ်လၢအမၤမုာ်ပသးဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် တၢ်ဆၢကတီၢ်လၢပဟဲထံၣ်လိာ်သးဖုၣ်ဖုၣ်ကိာ်ဖိနီၤ အဃိသတးဒီးန့ၣ်ဒီး တၢ်လၢအရ့ဒိၣ်ကတၢၢ် ပစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ်သ့ၣ်တဖၣ် ဒီးဒ်သိးဒီးပသုးခိၣ်တဲဝဲဒၣ်အသိးနီၤ ယဆိကမိၣ်သးလၢအဝဲမ့ၢ်ပာ်ဖျါဝဲဒၣ်ထဲ drone battery ဘၣ်ဆၣ်သနာ်က့ဒီးန့ၣ်ဒီး တၢ်လိၣ်လၢအဂုၤအဂၤသ့ၣ်တဖၣ်နီၤ သုသးမ့ၢ်အိၣ်နီၤ အဝဲအိၣ်လၢတၢ်မဲာ်ညါလီၤနီၤ အဝဲအိၣ်ဒီးဒုၣ်တၢ်န့ၣ်တယံၤဘၣ်နီၤ အနီၢ်ကီၢ်န့ၣ် ယဲဒၣ်န့ၣ် ယဟဲလၢတၢ်လီၢ်တၢ်ကျဲ ယတပိာ်ဘူၣ်အါဘၣ် မ့ၢ်တဲလိၤလိၤနီၤ ယပျံၤတၢ်ညီမးတၢ်လၢယၤတဂၤအံၤ အဃိသတးဒီးန့ၣ်ဒီး တနံၤညါပဟဲတုၤကဒီးတၢ်လီၢ်ဝဲအံၤတဘျီ တၢ်လီၢ်ဝဲမ့ၢ်အဆိကတၢၢ်တဘျီလီၤ လၢယဟဲနီၤ အဃိသတးဒီးန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ်ပသိၣ်ဒူနီၤ အိၣ်လၢတၢ်လီၢ်ခံသ့ၣ်တဖၣ်လၢဟ့ၣ်လီၤသးနီၤ တလီၤဘှံးတလီၤတီၤဘၣ်နီၤ မ့ၢ်ပှၤလၢလီၤစံးထီၣ်ပတြၢၤဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကဒီးထဲအံၤလီၤ. တၢ်ဘျုးလီၤ. တၢ်ဘျုး တၢ်ဘျုး တၢ်ဘျုး.